ပှၤဒိကနၣ်တၢ်ဖိဟဲဒီးတဲအါထီၣ်န့ၢ်သုတခါလၢ တၢ်ဝဲဒၣ်တဟါညါဒုးလၢကဲဝဲဒၣ်လါပျုၤထီၣ် 9 သီမ့ၢ်နီၤ, လါပျုၤထီၣ် 9 သီ 2763 လၢအမ့ၢ်ဝဲဒၣ်မုၢ်ဆါမုၢ်နံၤမ့ၢ်နီၤ. အဲၣ်ဒိးတဲဒၣ်တကဲလၢထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီးအဝဲဒၣ်တၢ်သူၣ်ထီၣ်သ့ၣ်တဖၣ်မ့ၢ်နီၤ, တၢ်သူၣ်ထီၣ်ဒ်အမ့ၢ်ဝဲဒၣ် ပဒိၣ် ထံကီၢ်ပဒိၣ်တဘျီဃီန့ၣ် ထံကီၢ်တၢ်သူၣ်ထီၣ် ပဒိၣ် ပဒိၣ်ဝဲဒၣ်အိၣ်ဝဲဒၣ်ဒီးကီၢ်ခိၣ်ဟံၣ်မ့ၢ်နီၤ, ကိးဝဲဒၣ်လၢ government palace, palace မ့ၢ်ဂ့ၤ ကိးဝဲဒၣ်လၢ တဘျီဃီန့ၣ် ကိးလၢပဒိၣ်တၢ်သူၣ်ထီၣ်မ့ၢ်ဂ့ၤ ကိးလၢကီၢ်ခိၣ်ဟံၣ်မ့ၢ်ဂ့ၤ, ဒ်သိးအမဲရကၤန့ၣ် အိၣ်လၢကီၢ်ခိၣ်ဟံၣ်မ့ၢ်နီၤ, ကိးလၢ White House, ဒီးအိၣ်ဝဲဒၣ်ဒီးဘျီၣ်ဒိၣ်လၢပှၤထီၣ်တၢ်အိၣ်ဖှိၣ်ဖးဒိၣ်ပူၤန့ၣ်အိၣ်မ့ၢ်နီၤ, အိၣ်ဝဲဒၣ်ဒီး ဒ်သိးလၢမ့ၢ်အိၣ်ဒီး committee ဒီး committee န့ၣ် အိၣ်ဒီးဘျီၣ်ဒိၣ်ဒၣ်ဝဲဒီးတၢ်သူၣ်ထီၣ်ဒၣ်ဝဲအိၣ်, ဒီးတၢ်လၢစံၣ်ညီၣ်ကွီၢ်ဒၣ်ဝဲန့ၣ်အိၣ်မ့ၢ်နီၤ, စံၣ်ညီၣ်ကွီၢ်လၢ လဲၤတၢ်လီၢ်တတီၤတတီၤ စံၣ်ညီၣ်ကွီၢ်န့ၣ် စံၣ်ညီၣ်ကွီၢ်န့ၣ်အိၣ်မ့ၢ်နီၤ, စံၣ်ညီၣ်ကွီၢ်န့ၣ် အိၣ်ဒီးအရူတ့ဖးဒိၣ်ဒီးတၢ်သူၣ်ထီၣ်ဖးဒိၣ်အိၣ်မ့ၢ်နီၤ, အအိၣ်ဒီးကစၢ်ဒၣ်ဝဲလီၤ. အဃိန့ၣ်ဒီး လၢမ့မ့ၢ်လၢ ကီၢ်ကိးဘ့ၣ်ဒဲးန့ၣ် တၢ်အိၣ်ဒီး အဝဲန့ၣ် မ့မ့ၢ်လၢယသိးလၢယတဲမုၢ်ကီၢ်လၢ Syria အီၤဒုန့ၣ် မ့မ့ၢ် Syria ဘၣ်ဃးလၢထံကီၢ်ဘျီၣ်ဒိၣ်အီၤန့ၣ် တၢ်သူၣ်ထီၣ်ဒုတၢ်တမၤဟးဂီၤနီတမံၤဘၣ်, တၢ်ပာ်ဂ့ၤဂ့ၤဖိလီၤ. ဘၣ်ဆၣ်သနာ်က့ မ့မ့ၢ်လၢကီၢ်ခိၣ် လီၤဆီလၢပဒိၣ်ဘျီၣ်ဒိၣ်ကီၢ်ခိၣ်ဟံၣ်န့ၣ်ဝဲန့ၣ် တၢ်လဲၤဝၢ်လီၤဒီး မၤဟးဂီၤဝဲမ့ၢ်ဂ့ၤ, တၢ်အိၣ်လဲၤဝၢ်လီၤဒီးဟံးဝဲတၢ်ဖိတၢ်လံၤအိၣ်လီၤအဃိန့ၣ် ယကပျးသုလၢတၢ်ဂီၤဖဲဖဲမ့ၢ်နီၤ. အဝဲန့ၣ် ဘၣ်ဃးလၢတၢ်သူၣ်ထီၣ်ဝဲ တဘျီပှၤကိးလၢကီၢ်ခိၣ်ဟံၣ်ယ့ တဘျီပှၤကိးလၢပဒိၣ် တၢ်သူၣ်ထီၣ်ယ့မ့ၢ်နီၤ. အဝဲန့ၣ်ကပျးသုဖဲဖဲ အဝဲန့ၣ် အဝဲန့ၣ် ဝဲဒၣ်အံၤ အဝဲန့ၣ် Syria, Syria, Syria Syria ခီ ယကပျး Syria တခါလဲၣ်ဝဲလဲၣ်. ဝဲဒၣ် ယကပျးသု တၢ်န့ၣ်လဲၤတုၤဖဲလဲၣ်, ကပျးသုလၢ ပျးသုလၢ ကီၢ်ခိၣ်ဒ်ပာ်တၢ်စ့ၢ်ဒၣ်မ့ၢ်ကမၣ်ဝဲဒၣ်, ယကပျးသုမ့ၢ်ကီၢ်ဝဲလဲၤဝၢ်လီၤဝဲဒၣ်လၢ Syria ဝဲဒၣ် အကီၢ်ခိၣ်ဟံၣ်ဒီး ယလဲၤပံးတၢ်န့ၣ်ကမၣ်ဂၤဝဲဒၣ်, ကပျးသုလၢ Assad presidential အဝဲန့ၣ်လၢအစးအကါသ့ၣ်တဖၣ်မ့ၢ်နီၤ တၢ်လီၢ်လၢပှၤလဲၤဝၢ်လီၤ, ဒီးနမ့ၢ်ကွၢ်န့ၣ် အိၣ်တဘျုးခါခီ ယကွၢ်လၢအဂ့ၤတခါယကပျး, တၢ်ခါဖျါဝဲစ့ဝဲယၤလဲၣ်. လၢ အဝဲန့ၣ်လၢကီၢ်ခိၣ်တၢ်လီၢ်လၢပဒိၣ်တၢ်လီၢ်န့ၣ် ဝဲလဲၤဝၢ်လီၤမၤဟးဂီၤမ့ၢ်နီၤ, ခီမီပှၤပူထီၣ်ပှၤထီဒါသ့ၣ်ဝၢ်လီၤမၤ, နီၢ်ဝဲတၢ်သ့ၣ်တဖၣ်န့ၣ် တကြၢးမၤဟးဂီၤဘၣ် ကဲဝဲဒၣ်, အတမ့ၢ်လၢအစးတၢ်ဘၣ် ကဲဝဲဒၣ်ထံကီၢ်တၢ်လီၤမ့ၢ် ကဲဝဲဒၣ်လၢ မ့ၢ်လဲၣ် အဝဲကဲဝဲဒၣ် president, president ဟံၣ်မ့ၢ် အဝဲ president အိၣ်တၢ်လီၢ်, ပှၤမ့ၢ်ထီၣ်ကီၢ်ခိၣ်လၢခံတဂၤနာ်က့န့ၣ် အမ့ၢ်သူကဒါဝဲသ့နာ်က့ဒီး ပတဲတဘၣ်မ့ၢ် အဝဲတနီၤတအဲၣ်ဒိးသူကဒါက့ၤဒီး ပှၤဟဲထီၣ်ကီၢ်ခိၣ်လၢခံတဂၤဒီး မ့ၢ်အဲၣ်ဒိးကတ့ထီၣ်က့ၤဝဲလၢအသီဧါဒီး ကမၤဟးဂီၤဝဲခဲလၢာ်သ့မ့ၢ် အဝဲမ့ၢ် တဂၤတဂၤတၢ်ထံၣ်ဒ်သိးမ့ၢ် အဝဲန့ၣ် အကဲဝဲ president အတၢ်လီၢ်မ့ၢ်နီၤ, ပှၤဒိဂၤတၢ်ဂီၤအိၣ်ဖဲ ဒီးတၢ်ဂီၤနီတဘျုးခါမ့ၢ် အခီယကွၢ်လၢအဂၤအိၣ်တကခါဒီး ပှၤလဲၤဝၢ်လီၤမၤဟးဂီၤတၢ်, ဒီးဒ်သိးမ့မ့ၢ်အမဲရကၤဒီး အိၣ်ဝဲဒၣ်လၢကိးလၢ White House မ့ၢ် ဘၣ်ဆၣ်လၢတခါဒီး အဝဲလဲၤဝဲလဲၤဝၢ်လီၤဝဲလဲၤဆ့ၣ်နီၤလၢအလီၢ်နီၤ, အဝဲန့ၣ် နကွၢ်တၢ်လီၢ် ဝဲပှၤလဲၤလၢတၢ်သူၣ်ထီၣ်မဲာ်ညါ ပှၤဒိတၢ်ဂီၤဝဲ, ပှၤလၢအပူထီၣ်တၢ်သ့ၣ်တဖၣ်အံၤ တၢ်လီၢ်ဝဲလၢ president အဝဲအအိၣ်တၢ်လီၢ်မ့ၢ်နီၤအံၤ, လဲၤဝၢ်လၢတၢ်လီၢ်လၢတၢ်သူၣ်ထီၣ်ဖးဒိၣ်ကံ, တၢ်သူၣ်ထီၣ်ဂ့ၤမး တၢ်သူၣ်ထီၣ်တ့ဝဲအံၤ, ယဝဲလဲၤဝၢ်လီၤလၢမၤအဂီၢ်အဂီၢ်တၢ် ဒီးဘၣ်သ့ၣ်သ့ၣ်အတလီကီဝဲလီၤဒီး ကတ့ထီၣ်က့ၤဝဲလၢအသီမ့ၢ်နီၤ, ကီၢ်ခိၣ်မ့ၢ်လၢအသီလီၤဒီး အဝဲန့ၣ်အဲၣ်ဒိးပျးသုတၢ်ဂီၤသ့ၣ်တဖၣ်မ့ၢ်နီၤ, လၢပှၤလဲၤဝၢ်လီၤဒီး အဝဲဒၣ် လၢတၢ်လီၢ်လၢကီၢ်ခိၣ်ဟံၣ်မ့ၢ်, ပှၤလၢ presidential palace န့ၣ် ကီၢ်ခိၣ်အနူၢ်ပူၤ မ့ၢ်ဒီး အမ့ၢ်အဲၣ်ဒိးသူဒါဝဲသ့မ့ၢ် တၢ်ဒိၣ်ဝဲဒၣ်န့ၣ် မ့ၢ်ဝဲလဲၣ် နမ့ၢ်တ့အီၤလၢာ်က့ဒီဒူၣ်ဒီထၢဒၣ် ဒီးတနီၤဒုဒီး ဘၣ်တဲတဘၣ်ဘၣ်. မ့ၢ်ဒၣ်တဟါညါ မ့ၢ်ဒၣ်လၢအဲၣ်ဒိးဟ့ၣ်ခီဟ့ၣ်နီၤမ့ၢ်န့ၣ် ကိးဘ့ၣ်ဒဲးန့ၣ်အိၣ်ဒီး အဝဲဒၣ်ကီၢ်ခိၣ်သ့ၣ်တဖၣ်ဟံၣ်အဃိန့ၣ် သုမ့ၢ်ထံၣ်ဘၣ်ဒ်သိးယိၤကီၢ်နၤသ့ၣ်လီၤ. ယိၤကီၢ်န့ၣ်မ့ၢ်ကဲကီၢ်ခိၣ်န့ၣ်မးလၢအိၣ်လၢဘီကီး အိၣ်ဒီးကီၢ်ခိၣ်ဟံၣ် အိၣ်ဒီးပဒိၣ်အဟံၣ်အိၣ်မ့ၢ်န့ၣ် အိၣ်ဒၣ်ဒီးပဒိၣ်အဟံၣ်အိၣ်အဃိန့ၣ် နဘၣ်လဲၤအိၣ်ဖဲန့ၣ် ဒီးအမဲရကၤန့ၣ် နမ့ၢ်ပှၤလဲၤထီၣ်ဒွဲကီၢ်ခိၣ်ထီၣ်န့ၣ် မ့ၢ်ကဲထီၣ်ဘၣ်ကီၢ်ခိၣ်တဂၤဒီး ဘၣ်လဲၤအိၣ်လၢ White House န့ၣ် ဘၣ်လဲၤအိၣ်လၢ White House ဘၣ်လဲၤအိၣ်လၢဟံၣ်ဝါလၢ DC န့ၣ်လီၤမး. တုၤလၢနမ့ၢ်တကဲဘၣ်ကီၢ်ခိၣ်လီၤ နဘၣ်ဝံထီၣ်ယီၤထီၣ် တၢ်ဘံၣ်တၢ်ဘိၣ်နဘၣ်က့ၤလၢဟံၣ်လီၤ. Syria န့ၣ်ကန့ၣ်လီၤမး နီၢ်ကီၢ်န့ၣ် အဝဲတ့ဃာ်ယဲန့ၣ်လီၤ Syria န့ၣ် Syria န့ၣ် တ့ဃာ်ဝဲခီမီန့ၣ် နမ့ၢ်တအိၣ်လၢ Syria န့ၣ် နီၢ်ကီၢ်တ့ဃာ်ဝဲဒၣ် နမ့ၢ်တယီၤမုၢ်ဒုဘၣ် နမ့ၢ်ကဲကီၢ်ခိၣ်တဂၤန့ၣ် နကဘၣ်လဲၤအိၣ်ဒၣ်လၢကီၢ်ခိၣ်အတၢ်လီၢ်လီၤမး ကိးဝဲ presidential palace မးနီၤ အတၢ်လီၢ် ဒီးနမ့ၢ်တကဲကီၢ်ခိၣ်လီၤ နကဘၣ်ဝံထီၣ်ထၢၣ် နကဘၣ်ထွဲလီၤ နအစးအီၤဒုးပှၢ် ယကနၣ်အိၣ်ဝဲမုာ်ယဲအဃိန့ၣ် အပၢ်အိၣ်ဝဲနံၣ် 30 ဘျဲၣ် အကစၢ်အိၣ်နံၣ် 20 ဘျဲၣ်လီၤ ပှၢ်ဝဲနီတပှၢ်တၢ်ဝဲစံၣ်သိးအမၤတပ့ၢ်လၢၤ အဃိန့ၣ် အဝဲကဲဝဲဒၣ် အပိၢ်စၢ်လဲၣ်ယဲန့ၣ်မးနီၤ တၢ်လၢပအဲၣ်ဒိးတဲပျးဟ့ၣ်ခီဟ့ၣ်နီၤမးနီၤ အဃိန့ၣ် မ့ၢ်ဒၣ်တစဲးတမှဲလီၤ တၢ်တခါဒုး မ့ၢ်ဒၣ်တထီၣ်ဝဲဒၣ်ပျးသုလၢ တၢ်သူၣ်ထီၣ်ဒုးလီၤအဂ့ၤမးဒၣ်လၢကိးပူၤဒုးနီၤ ဒ်ဝဲဒၣ် အဃိန့ၣ် ကီၢ်ခိၣ်ယသးလၢယကပျးသုမုၢ်ကီၢ်တခါန့ၣ်လီၤ အဝဲန့ၣ် အဝဲန့ၣ် အဝဲလဲၤဝၢ်လီၤဝဲဒၣ်လၢကီၢ်ခိၣ်တခါအံၤန့ၣ် အတၢ်သူၣ်ထီၣ်ပူၤဒီး ပှၤမၤဟးဂူာ်မၤဟးဂီၤတၢ်ဒုး အိၣ်မး နာ်က့အီၤဒုး ပှၤဟံးတၢ်ဖိတၢ်လံၤအိၣ်လဲၤဝၢ်လၢကီၢ်ခိၣ်တၢ်တခါ မ့ၢ်လၢထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးကီၢ်ခိၣ်တၢ်လီၢ်တၢ်ကျဲ ကီၢ်ခိၣ်ဟံၣ်အိၣ်မးနီၤ ဒီးမ့မ့ၢ်လၢဘျီၣ်ဒိၣ်လၢတၢ်အိၣ်ဖှိၣ်ဖးဒိၣ်လီၢ်ဒုး ပှၤတလဲၤမၤဟးဂီၤဘၣ် အဝဲဒၣ် ပှၤပူထီၣ်တၢ်သ့ၣ်တဖၣ်ဒုးန့ၣ် အဝဲတဲသကိးကဒါဒီး Prime Minister အဃိန့ၣ်ဒီး Prime Minister ဒီးဝဲပၢဘၣ်လၢတၢ်ခါအံၤမး အဃိန့ၣ် အဝဲတဲသကိးဝဲဒီးပှၤတလဲၤမၤဟးဂီၤဘၣ်. မ့မ့ၢ်လၢတၢ်တခါဒုး ပှၤလဲၤမၤဟးဂီၤ အိၣ်ပှၤလဲၤနုာ်လီၤမၤဟးဂီၤဟးဂီၤတၢ် အိၣ်ပှၤဟံးတၢ်ဖိတၢ်လံၤအိၣ်မး အဝဲန့ၣ် အဝဲန့ၣ် အဲၣ်ဒိးတဲပျးသုလၢထံကီၢ် တဘ့ၣ်တဘ့ၣ်တၢ်အိၣ်သးမး ထံကီၢ်တၢ်အိၣ်သးယဲမး တကဲးတမှဲး OK ယန့ၣ်လီၤ ပှၤဒိကနၣ်တၢ်ဖိသ့ၣ်ဧၢ တၢ်ဘျုးတၢ်ဖှိၣ်ကိးဂၤဒဲးလီၤ. မ့ၢ်လၢတၢ်ဟ့ၣ်ခီဟ့ၣ်နီၤတဒိၣ်တဆံးတဆံးတက့ၢ်လီၤမးနီၤ.